နံၤလၢအဂ့ၤတဘျီကဒီး ကိးမီတကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး လၢပှၤထိးယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး မိၢ်ပၢ်ဖံဖု ခိၣ်နၢ်သရၣ်သမါ တမူတကိး ဖိဒိၣ်ကၢ်လံၤသ့ၣ်တဖၣ်နီၤ, ဒီးတနံၤညါခီ 18 သီ 11 2025 တၢ်ကစီၣ်ဒုးအါဒိၣ်မးနၤတနံၤညါအံၤနီၤ, နာ်က့ခီ ယကမၤဆိတၢ်တခါအံၤ ကတဲပၠးလီၤဆိတၢ်ကစီၣ်လၢထံဂၤကီၢ်ဂၤတစဲးဖိ လၢ France နီၤ ฝรั่งเศส အ ข่าวสด ပာ်လီၤဝဲဒၣ်ကွဲးဝဲဒၣ် ชายฝรั่งเศสดวงเฮ อึ้งขุดสวนหลังบ้าน เจอขุมทรัพย์ทองคำ 26 ล้าน ก่อนแจ้งส่งคืนทันที မ့ၢ်ကွဲးလီၤဝဲဒၣ်တဲဝဲဒၣ် ပှၤ France အပိာ်ခွါတဂၤအံၤ အသးခုဝဲဒၣ်ဒိၣ်မးလီၤ တၢ်ဘူၣ်တၢ်တီၢ်ဂ့ၤ က့ၤပှ့ၤအိၣ်ဝဲဒၣ်ဒၢးတဖျၢၣ်န့ၣ်ဘျီန့ၣ် အိၣ်ဝဲဒၣ်ထီၣ်ဘးတနံၣ်ဒီးခူၣ်ထီၣ် အကတ့ဝဲဒၣ် တၢ်အီလုၢ်ထံလီၢ်န့ၣ် ယိၤကိးဝဲဒၣ် สระว่ายน้ำ န့ၣ် တၢ်ကိးလီၤဝါမ့ၢ်ပီၢ်လိာ်ကွဲထံ ကခူၣ်ဝဲဒၣ်အထံကမျၢၢ်လၢအီလုၢ်ဝဲဒၣ်န့ၣ် တၢ်န့ၣ်ကငါပှၤကညီက့အသိးနီၤ ပှၤဟဲမၤန့ၢ်အီၤဒီး ခူၣ်လီၤတၢ်ဒီးထံၣ်ဝဲဒၣ်လၢထူ ပှၤပာ်ခူသူၣ်ဝဲထူလၢဟီၣ်ခိၣ်ဖီလာ်န့ၣ် အလုၢ်အပှ့ၤတဲဝဲဒၣ် လီၤလၢဝဲဒၣ်လၢစ့ယိၤ 26 ကကွဲၢ်, ဒီးအဝဲဒၣ်တမၤယံာ်မၤနီၢ်သးဘၣ်နီၤ တၢၣ်ဝဲဒၣ်လၢပဒိၣ်ပပှၢ် ပှၤဘၣ်မူဘၣ်ဒါဖဲန့ၣ်န့ၣ် ဟဲကွၢ်မ့ၢ်မတၤတဂၤအတၢ်လဲၣ်, ဟံးကြီတဘူၣ်က့ဘၣ်. အဝဲ ပကတဲမးလၢ ထံကီၢ်အိၣ်ဒီးတၢ်ဘျၢတဘ့ၣ်ဒီးတဘ့ၣ် သနာ်က့ ฝรั่งเศส France အထံအကီၢ်န့ၣ် အဂ့ၤတဘိ. ပကလဲၤကွၢ်တၢ်ကစီၣ်တဲဝဲဒၣ်ဒ်အံၤနီၤ, website ต่างประเทศနီၤ ကီၢ်ချၢအတၢ်ကစီၣ်တဲဝဲဒၣ် ပှၤ France အပိာ်ခွါတဂၤ တဲဝဲဒၣ်ကမၢကမၣ်ဘၣ်သး ဖဲလၢအခုၣ်တၢ်အခါဒီးထံၣ်ဝဲဒၣ် မ့မ့ၢ်လၢ dollar န့ၣ် လီၤလၢဝဲဒၣ် ဃိးကလီ 12000 dollar နီၤ, မ့မ့ၢ်လၢစ့ယိၤဃီန့ၣ် 26 ကကွဲၢ် 26 ล้านနီၤ. အဝဲဒၣ်ခူၣ်တၢ်န့ၣ် မၢပှၤခူၣ်န့ၢ်အတၢ်လၢအဒၢးလီၢ်ခံန့ၣ် ကတ့ထီၣ်ဝဲပီၢ်လိာ်ကွဲထံအကမါနီၤ ကန့ၣ်လီၤ. တၢ်လီၢ်တၢ်ကျဲခီန့ၣ် အိၣ်ဝဲဒၣ်လၢ ฝรั่งเศส တကပၤန့ၣ် ကတဲညီပှဲၤန့ၣ်လီၤနီၤ. အဝဲဒၣ်လၢ တၢ်ချၢတစဲးဖိလၢဝ့ၢ်ချၢတစဲးဖိနီၤ. ဒီးတၢ်ကစီၣ်လၢဟီၣ်ကဝီၤန့ၣ် ပာ်ဖျါထီၣ်ဝဲပှၤတဂၤအံၤ ထံၣ်ဝဲဒၣ်ထူဒီကျီၣ် လၢပှၤသိဘၣ်ဃးဝဲဒၣ်န့ၣ် ယဲၢ်ကျီၣ်, ပယဲၢ်ကျီၣ်ဒီး ယဆိတကျီၣ်တကံလိတကးဘၣ် တၢ်လၢထူမ့ၢ်ဃၢဒိၣ်မးလီၤ ဒီပုၢ်ဝဲၢ်သ့ၣ်နီၤ. တကျီၣ် 1 ကံလိ 2 ကံလိလၢ 3 ကံလိလၢန့ၣ် တဲတဘၣ်ဘၣ်, တပာ်ဖျါဝဲက့ဘၣ်နီၤ. တဲဝဲဒၣ်ပှၤဘိၣ်ဃာ်ဝဲဒၣ် နဲထူအဒီကျီၣ်တကးဘၣ် ထံၣ်ဝဲဒၣ်ထူလၢအဒီဘးဒ်သိးစ့န့ၣ် ပှၤသိပာ်ဝဲဒၣ်တဘ့ၣ်တဘ့ၣ်တဘ့ၣ်, ဘိၣ်ဝဲဒၣ်ဒီး plastic အတဲကနးဒီးခူၣ်လီၤပာ်ဝဲဒၣ်လၢဟီၣ်ခိၣ်အပူၤန့ၣ်လီၤ. အဝဲဒၣ်ကိးဝဲဒၣ်ပှၤမၤကွၢ်တၢ်လီၢ်လံၤဖီဃးသ့ၣ်တဖၣ်လၢပဒိၣ် ဘၣ်ဃးလၢပဒိၣ်တပၤန့ၣ် ဟဲဒီးသမံသမိးကွၢ်ဝဲဒၣ်တၢ်ခဲလၢာ်ခဲဆ့, ထူန့ၣ်မ့ၢ်ထူကဲကဲက့ဧါနီၤ, ကွၢ်ဝဲတပှၢ်ပျၢ်နၢ်ဃီဃီန့ၣ် သ့ၣ်ညါမၤကွၢ်ဝဲဒၣ်ထူ နီၢ်ကီၢ်ကၢ်ထူကၠီထံ ပှဲၤပှဲၤမျးကယၤလီၤ, 100% လီၤ. ဒီးအဒီဘ့ၣ်လၢဒ်သိးပှၤတ့ဝဲဒၣ်ဒ်သိး အလံၤနီၤ ဒ်သိးလၢစ့အဒီဘးဒီဘးယဲၢ်ဘး, အဝဲဒၣ်မ့ၢ်ဝဲဒၣ်ထူခဲလၢာ်ခဲဆ့န့ၣ်လီၤ. အဃိသတးန့ၣ် ပိာ်ခွါတဂၤအံၤတဲဝဲဒၣ် သးဟဲအိၣ်ဒၣ်ပှ့ၤအိၣ်ဒၢးတဖျၢၣ် သးဟဲအိၣ်န့ၢ်တနံၤဒံးလီၤ. ဒီးသးကမၤဂ့ၤထီၣ်ဝဲသးဒၢးလီၢ်ခံမတၤဒုလဲၣ် အိၣ်ဒီးတၢ်ဟးလိာ်ကွဲလီၢ်အိၣ်ကသုၣ်လီၢ် ကန့ၣ်လီၤ. ခူၣ်ထီၣ်ဝဲဒၣ်ကမါတဖျၢၣ်ဒီးထံၣ်ဝဲဒၣ် ဒီးထူတဒူၣ်အံၤ ပှၤမၤကွၢ်ဝဲဒၣ်န့ၣ် အနံၣ်အိၣ်ဝဲဒၣ် 15 နံၣ်တုၤဖဲအနံၣ် 20 လီၤ. တအါန့ၢ်အနံၣ် 20 ဘၣ်. အဃိသတးန့ၣ် တဘ့ၣ်ဒီးတဘ့ၣ် တကျီၣ်ဒီးတကျီၣ်န့ၣ် ဘၣ်တၢ်ကွဲးလီၤအီၤဒီးအကနါမူနီၢ်, ကွဲးနီၣ်ကွဲးဃါအိၣ်ဒီးတၢ်ပိာ်တစံးမး ပကတဲမးဒ်န့ၣ်, ဒီးအဝဲဒၣ်က့ၤ တၢ်ဂ့ၢ်တခါအံၤ က့ၤကွၢ်ကဒါက့ၤဝဲဒၣ်သ့, မ့ၢ်ဝဲဒၣ်ဆဲတဖျၢၣ် လၢအပူၤကွံာ်လၢပှၤဟဲသိထူဆဲတဖျၢၣ်အမံၤန့ၣ်လီၤ. ဒီး မ့မ့ၢ်လၢတၢ်ထူးတၢ်တီၤတခါအံၤန့ၣ် တဲဝဲဒၣ်နီၤ မ့မ့ၢ်တၢ်လီၢ်လံၤဖီဃးန့ၣ် ကကဲထီၣ်က့ၤဝဲ ฝรั่งเศส အပဒိၣ်အတၢ်န့ၣ်လီၤ. ဘၣ်ဆၣ်သနာ်က့လၢတၢ်ထူတခါအံၤ တကဲဝဲဒၣ်တၢ်လီၢ်လံၤဖီဃးလၢခံလၢပျၢၤဘၣ်အဃိသတးန့ၣ် ထံကီၢ်အတၢ်ဘျၢလၢ ฝรั่งเศส တဲဝဲဒၣ်ဒ်အံၤလၢကၠီၣ်တဲၣ်ကျီၢ်နီၤ ทรัพย์สินที่ซ่อนหรือฝังไว้ ซึ่งไม่มีผู้ใดพิสูจน์ได้ว่าเป็นของตน และถูกค้นพบโดยบังเอิญ ผู้ค้นพบสมบัติบนที่ดินของตนมีสิทธิ์ เป็นเจ้าของ ကနၣ်ပၠးကွၢ်နီၤ, တဲဝဲဒၣ် တၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်လာ် တလိၣ်ဂ့ၤတလိၣ်ဂ့ၤနီၤ, မ့မ့ၢ်နကစၢ်တၢ်လီၢ် နခူၣ်ထီၣ်နထံၣ်န့ၣ် အဝဲဒၣ်န့ၣ်ကဲနတၢ် မ့တမ့ၢ်တၢ်လီၢ်လံၤဖီဃးလၢခံလၢပျၢၤဘၣ်. မ့မ့ၢ်တၢ်လီၢ်လံၤန့ၣ် ယိၤကိး โบราณคดี ဒူၣ်န့ၣ် โบราณวัตถุ ဒူၣ်န့ၣ် အဝဲကကဲဝဲဒၣ်ပဒိၣ်အတၢ်န့ၣ်လီၤ. လၢတၢ်န့ၣ်အဃိသတးန့ၣ် အဝဲဒၣ် ပှၤဒၢးကစၢ်တဂၤအံၤ ဒိးန့ၢ်ဝဲဒၣ်ထူ 26 ကကွဲၢ်လၢ ယိၤအစ့ သနာ်က့ဒီး အကဘၣ်ဟ့ၣ်ဝဲဒၣ်ဒီးတၢ်ခိတၢ်သွဲသ့ၣ်တဖၣ်စ့ၢ်ကီးလၢပဒိၣ်န့ၣ်လီၤ. အဝဲဒၣ်ကၠီၣ်တဲၣ်ကိးဝဲ ภาษี နီၤ, ကဘၣ်လီၤဝဲဒၣ် နာ်က့အီၣ်ဝဲဒၣ်သ့ဝဲဒၣ်တစိၤသး ပကတဲမးဒ်န့ၣ်, ဒီး ပှၤဒၢးကစၢ်န့ၣ် အဘၣ်ဆွဲဘၣ်ဃးဒီးထူဧါ တဘၣ်ဆွဲဘၣ်ဃးဘၣ်န့ၣ် ပှၤမၤကွၢ်က့ၤဝဲဒၢးကစၢ်တဂၤဒီး ပှၤသံကဒီးလံ, နကလဲၤကးအီၤတသ့ကဒီး, အဃိသတးန့ၣ် မ့ၢ်အခူၣ်လီၤဝဲဧါ မ့ၢ်ပှၤလဲၤခူၣ်လီၤပာ်လၢညါလံဧါ, တရၢးတဘၣ်ဘၣ်. အဃိန့ၣ် ကဲထီၣ်က့ၤဝဲတၢ်ပိာ်ခွါဖရၣ်စ့းတဂၤအံၤအတၢ်ထူးတၢ်တီၤခဲလၢာ်ခဲဆ့န့ၣ်လီၤ. ပတဲတဝၢ်န့ၣ် ထံကီၢ်ကၢ်ဃၢၤ, ပမ့ၢ်ဟ့ၣ်တၢ်ဒိသိးကီၢ်ကၠီၣ်တဲၣ် နခူၣ်ထုးထီၣ်ထူမ့ၢ်န့ၢ်ကန့ၣ် နကဲနတၢ်ဘၣ်, ဘၣ်တဘၣ်ကကဲနတၢ်တနီၤတဝၢ် ครึ่งหนึ่ง ဒီးကမ့ၢ်ဝဲပဒိၣ်တၢ်တဝၢ်, ဘၣ်ကွၢ်က့ၤလၢထံကီၢ်အတၢ်ဘျၢအတၢ်ကွဲးတခီ, ဒီးနအိၣ်ဒီးဟံၣ်ဒ်သိးကစၢၢ်ခိၣ်ကလိကျါ နဟီၣ်ခိၣ်လံၤတအိၣ်ဘၣ် လီၢ်တံၢ်ကဒီး တမ့ၢ်ကၢလိာ်နတၢ်ဘၣ်, ဘၣ်ဒိဆါလီၤ ဂ့ၤလၢတအိၣ်ဘၣ်နီၤ, မ့ၢ်အိၣ်နခူၣ်နထံးနာ်က့ နဘၣ်ပာ်ခူသူၣ် ဒုးန့ၢ်ပဒိၣ်ဘူၣ်ဧါ, ဘၣ်ဆါခူသူၣ်အဘျီကဲးဘျီကဲးန့ၣ် ထံကီၢ်တဘ့ၣ်ဘ့ၣ် အတၢ်သိၣ်တၢ်သီတၢ်ဘျၢတၢ်ခွဲးတၢ်ယာ်တဒ်သိးဘၣ်နီၤ, တၢ်ကစီၣ်ဒုးကွဲးဝဲပှဲၤလီၤ. အိၣ်ဆူၣ်အိၣ်ချ့ ဃူဃူဆူတၢ်မၤနၢၤအဖီတၢၢ် ကညီဖိကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲ တၢ်ဘျုး.